ဒီပုၢ်ဒီဝဲၢ်သ့ၣ်တဖၣ် တနံၤညါအံၤ ယကဟဲဖးပၠးက့ၤသုတၢ်ကစီၣ်တဘျီကဒီး, အနီၢ်ကီၢ်န့ၣ် ယဆိကမိၣ်ယကတဲလီၤလၢမဟါလံ ဘၣ်ဆၣ်သနာ်က့ဒီး တၢ်ဆၢကတီၢ်စှၤတစဲးဖိအဃိသတးဒီးတတဲလီၤဘၣ်ဘၣ်, မ့ၢ်တၢ်ကစီၣ်လၢမဟါ အတၢ်ကစီၣ်ဖဲယဟံးန့ၢ်ဖဲ transbordernews.in.th အဝဲအတၢ်ကစီၣ်အခိၣ်တီန့ၣ် အကွဲးဝဲတိခိၣ်န့ၣ် ကွဲးဝဲဒၣ်လၢယိၤအကျိာ် ဘၣ်ဆၣ်သနာ်က့ဒီး ယဟဲက့ၤကျိာ်ထံကဒါက့ၤလၢပှၤကညီကျိာ် ကွဲးဝဲဒၣ်ဒ်အံၤ တဲဝဲဒၣ် KIA သုးဆှၢပူၤပှၤခူၣ်ထူလၢတၢ်သဘံၣ်ဘုၣ်အလီၢ်, ဒီးကတီၤသးလၢကဂုာ်န့ၢ်က့ၤတၢ်လီၢ် မ့မ့ၢ်ယိၤဒိၣ်ဒီးကညီကီၢ်စဲၣ်န့ၣ် ဖံးဆၢနၤမး မ့ၢ်လၢတၢ်ဒုးအဃိလီၤ. အဝဲအံၤန့ၣ်မ့ၢ်တၢ်ကစီၣ်အခိၣ်တီ လၢဘၣ်တၢ်ကွဲးပာ်အီၤဒ်န့ၣ်လီၤ. ဒီးတၢ်ကစီၣ်အဂ့ၢ်အကျိၤန့ၣ် ကွဲးဝဲဒၣ်ဒ်အံၤ, ကခ့ၣ်တၢ်သဘျ့သုးမုၢ်ဒိၣ်လၢအဟူးဂဲၤဖဲကီၢ်ပယီၤကလံၤထံး ကတိၤလီၤတၢ် ဃ့ကညးသဝီဖိလၢအလဲၤခူၣ်ထူ ဖဲဟူးကီၢ်တၢ်လီၢ်လၢကဟးထီၣ်ကွံာ်ချ့ချ့ မ့ၢ်လၢလါထီၣ် 10 4 2018 လါတဘ့ၣ်ညါအံၤလီၤ. အထီၣ်အသီ 10 န့ၣ် တဲဝဲဒၣ် ကခ့ၣ်သုးကစးထီၣ်တၢ်ဒုးစဲးပြဲး လၢကဂုာ်န့ၢ်က့ၤအတၢ်လီၢ်လၢပယီၤအစုပူၤလီၤ. အဝဲန့ၣ်မ့ၢ်တၢ်သဘံၣ်ဘုၣ်အလီၢ်န့ၣ် ကဲထီၣ်သးဝဲဒၣ်ဖဲပှၤခူၣ်ထူအလီၢ် လၢဝ့ၢ်တခါကိးဝဲဒၣ်လၢဟူးကီၢ် ဒီးကွဲးကဒီးဆူမဲာ်ညါဒ်အံၤ တဲဝဲဒၣ် ကခ့ၣ်သုး မၢသဝီဖိဟးထီၣ်ကွံာ်ချ့ချ့လၢဟူးကီၢ်တၢ်လီၢ် တဲဝဲဒၣ် မ့ၢ်တဟးထီၣ်န့ၣ် တၢ်မ့ၢ်ကဲထီၣ်အသးတမံၤမံၤ သုးတဟံးမူဒါဘၣ် တဲဝဲဒၣ် ပှၤလၢအဘူးအတံၢ်မ့ၢ်မၤတၢ်ဖဲတၢ်ခူၣ်ထူအလီၢ်န့ၣ် မၢအတဲကျၢၤအဘူးအတံၢ်တဖၣ်လၢကဟးထီၣ်ကွံာ်မ့ၢ်ချ့ ခဲအံၤတၢ်လီၢ်သ့ၣ်တဖၣ် လၢညါကခ့ၣ်သုးအတၢ်လီၢ် ဘၣ်ဆၣ်ခဲခဲအံၤ ပယီၤဆီၣ်လီၤအသး လၢလါ January တုၤလၢခဲအံၤလံ. အဃိန့ၣ် ကခ့ၣ်ကဂုာ်မၤန့ၢ်က့ၤအတၢ်လီၢ်လၢပယီၤအစုပူၤ အဃိဃ့ကညးသဝီဖိလၢအခူၣ်ထူတဖၣ် ကဟးထီၣ်ကွံာ်မ့ၢ်ချ့တက့ၢ် တဲဝဲဒၣ်. အခီပညီ တၢ်လီၢ်လၢပှၤခူၣ်ထူတၢ်လီၢ်န့ၣ် လၢညါန့ၣ် မ့ၢ်တ့ၢ်ဝဲဒၣ်ကခ့ၣ်အတၢ်လီၢ် ဘၣ်ဆၣ်သနာ်က့ဒီးပယီၤန့ၣ် လဲၤထီၣ်ခးဝဲဒၣ်ကခ့ၣ်ဒီးဂုာ်န့ၢ်ဝဲဒၣ်တၢ်လီၢ်သ့ၣ်တဖၣ်န့ၣ် စးထီၣ်လၢလါ January တုၤဝဲဒၣ်လၢခဲခါအံၤန့ၣ် April လံန့ၣ်လီၤ. အဃိသတးဒီးကခ့ၣ်သုးန့ၣ် ကလဲၤဂုာ်န့ၢ်က့ၤအတၢ်လီၢ် ဒီးကစးထီၣ်ဝဲဒၣ်တၢ်ဒုးစဲးပြဲးဖဲတၢ်လီၢ်သ့ၣ်တဖၣ်န့ၣ်လီၤ. အဃိန့ၣ် ဘိးဘၣ်သ့ၣ်ညါဝဲဒၣ်လၢပှၤလၢအခူၣ်ထူဖဲန့ၣ်န့ၣ် ဟးထီၣ်ကွံာ်မ့ၢ်ချ့ တဲဝဲဒၣ် မ့ၢ်တဟးထီၣ်ဘၣ်ဒီး တကဲထီၣ်ဘၣ်. ပယီၤသုးတခီစံးဝဲဒၣ်လၢ အလဲၤခးကခ့ၣ်န့ၣ် မ့ၢ်လၢကခ့ၣ်သုး တကွၢ်ထွဲသဝီဖိဘၣ်အဃိ ပှၤလဲၤခူၣ်ဟုၣ်ထူန့ၣ်လီၤ တဲဝဲ. ကခ့ၣ်သုးတခီန့ၣ် တဲဆၢဝဲဒၣ်က့ၤပယီၤဒ်အံၤ တဲဝဲဒၣ်ဖဲပယီၤန့ၢ်ကခ့ၣ်တၢ်လီၢ်ဝံၤအလီၢ်ခံန့ၣ် ပယီၤသနာ်က့ပျဲဒၣ်သဝီဖိလၢကလဲၤခူၣ်ထူလီၤ. အဃိဒ်ပယီၤစံးဝဲအသိးန့ၣ် ပတူၢ်လိာ်တသ့ဘၣ် တဲဝဲဒၣ်. သုးခိၣ်ကျၢၢ်နီၢ်ဘူစံးဝဲလၢ ပကတိၤတၢ်မုာ်တၢ်ခုၣ်ထီဘိဒီးပယီၤလီၤ. ဘၣ်ဆၣ်သနာ်က့ တၢ်တကဲထီၣ်ပာ်ထီနီတမံၤဘၣ်. အဝဲန့ၣ်သုးခိၣ်ကျၢၢ်တဂၤတဲဝဲဒၣ်ဒ်န့ၣ်, ပယီၤတခီန့ၣ် တဲဝဲဒၣ်လၢလဲၤထီၣ်ခးလဲၤဂုာ်န့ၢ်ဆူၣ်ကခ့ၣ်အတၢ်လီၢ်န့ၣ် မ့ၢ်လၢကခ့ၣ်န့ၣ် ပျဲပှၤသဝီဖိတဖၣ်လဲၤခူၣ်ထူလၢတၢ်လီၢ်ဝဲန့ၣ် အဃိသတးဒီးမ့ၢ်ပယီၤန့ၣ် တဘၣ်သူၣ်ဘၣ်သးဘၣ်ကလဲၣ်သ့ၣ်ညါဘၣ်. အနီၢ်ကီၢ်န့ၣ် အိၣ်လၢကခ့ၣ်အတၢ်ပၢပူၤ, အနီၢ်ကီၢ်ဃီန့ၣ်ဒီး တၢ်ခွဲးတၢ်ယာ်ကဘၣ်မ့ၢ်လၢကခ့ၣ်အစုပူၤလီၤ. ကခူၣ်ထူမ့ၢ်ဂ့ၤ တခူၣ်ထူဘၣ်မ့ၢ်ဂ့ၤ, အနီၢ်ကီၢ်န့ၣ် ကြၢးအိၣ်လၢကခ့ၣ်အတၢ်ကဟုကယာ်ဖီလာ်လီၤ. တကြၢးဘၣ်ဃးဒီးပယီၤဘၣ်. ဘၣ်ဆၣ်သနာ်က့ပယီၤတဲဝဲဒၣ်လၢ ကခ့ၣ်န့ၣ် မၢပှၤလဲၤခူၣ်ထူ ပျဲပှၤသဝီဖိလဲၤခူၣ်ထူအဃိသတးဒီး အသုးဝဲသ့ၣ်တဖၣ်လဲၤဂုာ်န့ၢ်က့ၤဝဲဒၣ် တၢ်လီၢ်သ့ၣ်တဖၣ်န့ၣ်လီၤ. ဒီးကခ့ၣ်တခီတဲဆၢကဒါက့ၤပယီၤလၢတဲဝဲဒၣ်လၢ ပယီၤန့ၣ်တဲဝဲဒၣ်ကန့ၣ်လီၤ. စးထီၣ်မ့ၢ်လၢပယီၤထီၣ်တၢ်လီၢ်န့ၣ်ဒီး ပယီၤပျဲဒီးမၢပှၤသဝီဖိလဲၤခူၣ်ထူဖဲလီၢ်လီၤ ကန့ၣ်မ့ၢ်နီၤ. အခီပညီခံခီယၢ်ပာ်လၢ ကတိၤလိာ်သး ယၢ်ဃီယၢ်ဃီယၢ်ဃီဒ်န့ၣ် ဒီးတၢ်ကစီၣ်န့ၣ် တဲဝဲဒၣ် ကွဲးကဒီးဝဲဒၣ်ဒ် မ့မ့ၢ်လၢယိၤဒိၣ်တကပၤဃီန့ၣ် တၢ်ပ့ၢ်ဆၢအိၣ်ထီၣ်ဒီးပယီၤအသုး မ့ၢ်လၢအပူၤကွံာ်တၢ်ဘၣ်သဂၢၢ်လိာ်သးအိၣ်ထီၣ်အဃိ သဝီဖိ 15 ဒူၣ်လၢဝ့ၢ်ပ့ၤ ဘၣ်ဃ့ၢ်အိၣ်ကဒုလၢဝ့ၢ်မၢနၤ တဲဝဲဒၣ် ဟဲက့ၤလၢအလီၢ်ကျဲအဒူသဝီတဘူၣ်ဒံးဘၣ်, ဘၣ်ယိၣ်ဝဲလၢတၢ်ဒုးကကဲထီၣ်ဒံးအဃိလီၤ. အပူၤကွံာ် RCSS ဒီး SSA တဲဝဲဒၣ် မၤတၢ်ပတုာ်တၢ်ခးဒီးပယီၤဘၣ်ဆၣ် နံၣ်လၢအပူၤကွံာ်တၢ်ဘၣ်သဂၢၢ်လိာ်သးကဲထီၣ်ထီဘိလီၤ. အဝဲအံၤန့ၣ်မ့ၢ်စ့ၢ်ကီးတၢ်ဘၣ်သဂၢၢ်လိာ်သးဒီးပယီၤဒီးယိၤဒိၣ်လၢပကိးလၢ ไทยใหญ่ ไทยใหญ่ ဘၣ်ဆၣ်သနာ်က့ဒီးအသုဝဲသ့ၣ်တဖၣ်န့ၣ်ကိးသးလၢ ไต ไต အဃိသတးဒီးန့ၣ် တဲဝဲဒၣ်တၢ်ဘၣ်ဂုာ်အိၣ်စ့ၢ်ကီး လၢဝ့ၢ်ပ့ၤ တဲဝဲဒၣ် ခီဖျိလၢ ယိၤဒူၣ်ဒီးပယီၤဘၣ်သဂၢၢ်လိာ်သးအဃိသတးဒီး ပှၤသဝီဖိဖဲန့ၣ်န့ၣ် 15 ဒူၣ်တဲဝဲဒၣ် ဘၣ်လဲၤဃ့အိၣ်ကဒုဝဲဒၣ်လၢဝ့ၢ်မၢနၢၤ တုၤလၢခါအံၤသနာ်က့ က့ၤလၢအဒၢးအလီၢ်တဘူၣ်ဒံးစ့ၢ်ကီးဘၣ်. မ့မ့ၢ်လၢပှၤနီၣ်ဂံၢ်နီၣ်ဒွးခီန့ၣ် ပတသ့ၣ်ညါဘၣ် မ့မ့ၢ်ပှဲၤဂၤလဲၣ်နီၤ. ဒီးလၢ KNU တကပၤခီန့ၣ် တဲဝဲဒၣ်ဖဲလါမးရှးအပူၤကွံာ် တၢ်ဘၣ်သဂၢၢ်လိာ်သးအိၣ်ထီၣ် ဒီးခံခီလၢာ် ကကတိၤသကိးတၢ်ဖဲ လါမးရှး 29 တုၤလၢ 30 သီ ဘၣ်ဆၣ်သနာ်က့ အတၢ်တိာ်ပာ်သ့ၣ်တဖၣ်န့ၣ် တကဲထီၣ်ပာ်ထီၣ်ဘၣ်. တဲဝဲဒၣ် တၢ်ဘၣ်သဂၢၢ်လိာ်သးကဲထီၣ် မ့ၢ်လၢပယီၤန့ၣ် ဟဲတ့ကျဲအဃိလီၤ တဲဝဲ. အဝဲန့ၣ်ပသ့ၣ်ညါတၢ်လီၤနီၤ ဖဲသုးက့ယဲၢ်အတၢ်လီၢ် တၢ်စးထီၣ် တၢ်သဘံၣ်ဘုၣ်စးထီၣ်အသးန့ၣ် ဖဲပယီၤဟဲတ့ကျဲန့ၣ်လီၤ. အဃိသတးသဝီဖိတခီဘၣ်ဃ့အိၣ်ကဒု လၢတၢ်လီၢ်အဂၤ ခဲခါအံၤန့ၣ် အိၣ်ဝဲဒၣ်ပှၤနီၣ်ဂံၢ် 2000 ဘျဲၣ်လံ တဲဝဲ. KNU သနာ်က့ တဲဝဲဒၣ် မ့ၢ်စ့ၢ်ကီးကလုာ်ဒူၣ်တဒူၣ်လၢ အလဲၤမၤတၢ်ပတုာ်တၢ်ခးဒီးပယီၤပဒိၣ်န့ၣ်လီၤ. အဝဲတၢ်ကစီၣ်န့ၣ် Transborder ဟံးန့ၢ်ဝဲဒၣ်လၢ Irrawaddy ဒီး Shan ဒီး Karen News အဝဲဟဲကျိးထံက့ၤဝဲဒၣ်လၢယိၤကျိာ်. မ့မ့ၢ်လၢယဲတခီဒီး ယဟဲကျိးထံန့ၢ်က့ၤဒီပုၢ်ဒီဝဲၢ်သ့ၣ်တဖၣ်လၢပှၤကညီကျိာ်တဘျီကဒီး အဝဲန့ၣ်ပထံၣ်ဘၣ်လၢကလုာ်ဒူၣ်သ့ၣ်တဖၣ် ကခ့ၣ်မ့ၢ်ဂ့ၤ, ယိၤဒိၣ်မ့ၢ်ဂ့ၤ, ပှၤကညီမ့ၢ်ဂ့ၤ အဝဲပလဲၤမၤတၢ်ပတုာ်တၢ်ခးဒီးပယီၤပဒိၣ်ခဲလၢာ်လီၤ. ဘၣ်ဆၣ်သနာ်က့ဒီး တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်အသး တလီၢ်လီၢ်တလီၢ်လီၢ်န့ၣ်လီၤ. တၢ်ပတုာ်တၢ်ခးအခီပညီအိၣ်ဧါ တအိၣ်ဧါ ပတသ့ၣ်ညါဘၣ်. လၢပယီၤတခီပၤဃီန့ၣ် မ့ၢ်အဝဲထံၣ်ဝဲဒၣ်တၢ်ပတုာ်တၢ်ခးန့ၣ် ဒ်လဲၣ်ဃီလဲၣ် ပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီးအဝဲအံၤန့ၣ် မ့ၢ်တၢ်လုၢ်သ့ၣ်ခးပတာ်ဝဲဒၣ် တၢ်ပတုာ်တၢ်ခးအတၢ်ဘျၢဖျါဖျါ ခီပညီတယူးယီၣ်တပာ်ကဲ တၢ်ပတုာ်တၢ်ခးအတၢ်ဆဲးလီၤမံၤ လၢတဘျီညါအံၤဘၣ်န့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်တၢ်ကစီၣ်ဖုၣ်ဖုၣ်ကိာ်ဖိ သၢခါ လၢဟဲတဲပၠးဒီပုၢ်ဒီဝဲၢ်တနံၤညါန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ.